သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးခဝ့ၡၢၣ်တၢ်တိာ်ထူ လၢ 2020 နံၣ် ဒီး 21 အတၢ်တိာ်ထူလၢအမ့ၢ်ဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါ Perfection in taking privilege and fulfilling duty အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပဒိးန့ၢ်ဘၣ်ခဝ့ၡၢၣ်တၢ်တိာ်ထူ လၢတနံၤဘၣ်တနံၤ တနံၤဘၣ်တနံၤ, ဒီး 2020, 2021 မ့ၢ်ခဝ့ၡၢၣ်အတၢ်အိၣ်ဖှိၣ် ကမျၢၢ်တၢ်အိၣ်ဖှိၣ်လၢခံကတၢၢ်တဘျီ ဒီးပအိၣ်ဒီးပတၢ်တိာ်ထူ, ဒီးပမၤလိသကိးတ့ၢ်လံလီၤ. အခဲအံၤပဒုးသ့ၣ်နီၣ်ထီၣ်က့ၤလိာ်ပသးလီၤ. မ်ကစၢ်ယွၤကွၢ်လီၤပှၤဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 2020 ဒီး 2021 ဝဲန့ၣ်ဒီး အဝဲမ့ၢ်ခဝ့ၡၢၣ် ကလီၤဝဲဒၣ်လၢကီၢ်မၠိၣ်, ဒီးမ့ၢ်လၢတၢ်လဲၤတၢ်က့ၤသ့ၣ်တဖၣ်တညီအဃိသတးန့ၣ်ဒီး ပှၤမၠိၣ်ဖိသ့ၣ်တဖၣ်န့ၣ် ဟဲတုၤလိာ်ခဝ့ၡၢၣ် ဖဲကီၢ်တကူၣ် Frank Chapel, ဒီးအဝဲအံၤန့ၣ်န့ၣ် ပထံၣ်ဘၣ်အဝဲသ့ၣ်တဖၣ်ဟဲဝဲအါဒံအါဂၤလီၤ. ဒီးပအိၣ်ဒီးပတၢ်တိာ်ထူလၢအမ့ၢ်ဝဲဒၣ်လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါ, အဝဲအံၤန့ၣ် ခဝ့ၡၢၣ် ကလီၤလၢကီၢ်မၠိၣ်လီၤ. အဝဲသ့ၣ်တဖၣ်စ့ၢ်ကီးတိာ်ပာ်လၢ ကတူၢ်လိာ်ဝဲလီၤ. ဘၣ်ဆၣ်က့န့ၣ်ဒီး လၢတၢ်လဲၤတၢ်က့ၤတညီ ဒီးထံကီၢ်တၢ်အိၣ်သးသ့ၣ်တဖၣ်အဖီခိၣ်န့ၣ်ဒီး အဝဲသ့ၣ်တဖၣ် ဟဲတူၢ်လိာ်ဝဲလၢ Frank Chapel လၢကီၢ်တကူၣ်, ဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ် ကမျၢၢ်ခၢၣ်စးန့ၣ်လီၤ. ကမျၢၢ်အတၢ်အိၣ်ဖှိၣ် လၢခံကတၢၢ်တဘျီ, ဒီးနံၣ်လၢအခဲဆူညါန့ၣ်မ့ၢ်လၢ COVID-19 ဟဲနုာ်လီၤ, ဒီးတၢ်ဂ့ၢ်အကလုာ်မျိုးမျိုးအဃိသတးန့ၣ်ဒီး တုၤမုၢ်မဆါတနံၤအံၤ ပမၤတၢ် ကမျၢၢ်ခၢၣ်စးအတၢ်အိၣ်ဖှိၣ်အံၤန့ၣ်လီၤ. ဒီးဖဲန့ၣ်အခ့အါဆၢကတီၢ် ခဝ့ၡၢၣ်တၢ်တိာ်ထူလၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါ Perfection in taking privilege and fulfilling duty န့ၣ်လီၤ. အဝဲန့ၣ်န့ၣ် ယကွဲးဒံးဃာ် ခဝ့ၡၢၣ် အတၢ်ဂ့ၢ်မိၢ်ပှၢ်လီၤ. တၢ်ဂီၤဝဲဒ်ဒီး ပလဲၤဒုးအီၤဖဲ Emmanuel Church အမဲာ်ညါ, ပဒိးန့ၢ်ဘၣ်တၢ်ခွဲးတၢ်ယာ် ပလဲၤဟံးန့ၢ်မူဒါဒီးဖဲက့ၤထီၣ် တၢ်မူဒါဝံၤ ဒီးဖဲက့ၤထီၣ်ခ့ခါဆၢကတီၢ်န့ၣ် တၢ်အိၣ်ဖှိၣ်သးပှၢ်တဂၤဟဲဆှၢပှၤ, တဲလၢဒိးန့ၢ်ပှၤတၢ်ဂီၤတဘီ, ဒီးအဝဲဒိးန့ၢ်ပှၤတၢ်ဂီၤ, ဖဲန့ၣ်ခ့ခါဆၢကတီၢ် ပလဲၤဘါယွၤ သ့ဒံးချုးဒံးဝဲလီၤ. ဒီးအဆၢဒိၣ် 1 န့ၣ် အဝဲဒၣ်မ့ၢ်ဝဲဒၣ် ပပာ်လီၤအဆၢဒိၣ် 1 န့ၣ်မ့ၢ်ဝဲဒၣ် ခွဲးယာ်မူဒါအိၣ်ဒီးပှၤ မၤပှဲၤသကိးနၤဒီးယၤအံၤန့ၣ်လီၤ. ပဝဲလၢကစၢ်ယွၤတ့လီၤကိးဒံကိးနီၢ်ဂၤဒဲးန့ၣ်န့ၣ် ပအိၣ်ဒီးခွဲးယာ်ဒီးမူဒါလီၤ. ကစၢ်ယွၤတ့လီၤပှၤကညီဒီးစံးဝဲဒၣ်, မ်သုသးထီၣ်ဒီးအါထီၣ်ဒီးမၤပှဲၤဟီၣ်ခိၣ်ဒီးပၢဘၣ်ဟီၣ်ခိၣ်, အဝဲပအိၣ်ဒီးခွဲးယာ်လၢပကသးထီၣ်အါထီၣ် ပကဒိၣ်ထီၣ်ဒီးပကပၢဘၣ်က့ၤ တၢ်ဘၣ်တ့ခဲလၢာ်ခဲဆ့ လၢယွၤအစိကမီၤ ယွၤအတၢ်ဆိၣ်ဂ့ၤဆိၣ်ဝါအပူၤလီၤ. အဃိသတးန့ၣ်ဒီး နအိၣ်ဖျဲၣ်ထီၣ်ဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ်ဒီး နအိၣ်ဒီးတၢ်ခွဲးတၢ်ယာ်လီၤ. အခီပညီဒ်ဆၣ်ဖိကီၢ်ဖိအသိးမ့ၢ်ဂ့ၤ, ဒ်ထိၣ်ဖိလံၣ်ဖိ, ဒ့ၣ်ဖိညၣ်ဖိအသိးန့ၣ်ဒီး အိၣ်ဒီးအခွဲးယာ်အမူဒါ လၢကဘၣ်ဟံးန့ၢ်ဒီးမၤလၢပှဲၤဝဲလီၤ. ဒီးတၢ်နီၤဖးတၢတမံၤအံၤန့ၣ်န့ၣ် မ့ၢ်ဝဲဒၣ်ယွၤအတၢ်ကိးပှၤ ဒီးတၢ်မၤလၢပှဲၤမူဒါအံၤန့ၣ်လီၤ. ဒီးဒ်ပမ့ၢ်တၢ်ဘၣ်တ့အသိး, ဒ်ဒီးပအိၣ်ဒီး general responsibility န့ၣ်လီၤ. အခီပညီ ထီရီအမူအဒါအခွဲးအယာ် လၢအိၣ်ဒီးပှၤ, ဒ်ပှၤကညီတဂၤအသိးန့ၣ်ဒီး, ပှၤကညီတကလုာ်အသိးန့ၣ်ဒီး ပအိၣ်ဒီးမူဒါခွဲးယာ်လၢပကဒိၣ်ထီၣ် လၢပလုၢ်ပလၢ် ပတၢ်ဆဲးတၢ်လၤ ပတၢ်စံးတၢ်ကတိၤ ပတၢ်မ့ၢ်တၢ်, ဒီးပသုတလီၤဂာ်ဒီးပှၤဂၤတဂ့ၤန့ၣ်လီၤ. ဘၣ်ဆၣ်က့န့ၣ်ဒီး လၢကစၢ်ယွၤအတၢ်ဖံးတၢ်မၤအပူၤဒ်ဒီး ကစၢ်ယွၤအိၣ်ဒီးအတၢ်ကိးပှၤ လီၤလီၤဆီဆီ လၢပကဘၣ်မၤလၢပှဲၤ ပမူပဒါသ့ၣ်တဖၣ်အံၤန့ၣ်လီၤ. အဃိသတးဒီး ကးဒိၣ်တၢ်မၤလိအီၤန့ၣ် ယွၤအတၢ်ကိးပှၤ ဒီးအတၢ်မၤလၢပှဲၤ, ဒီးတၢ်မၤလၢပှဲၤမူဒါအံၤန့ၣ်လီၤ. အဝဲန့ၣ်ပဟံးန့ၢ်တၢ်မၤလိဖဲဝံယံးရမံယၤ အဆၢဒိၣ် 1 ဆၢဖိ 1 ပလၢ 10 လီၤ. အခီပညီ ဒ်သိးပကသ့ၣ်ညါပခွဲးပယာ် ဒီးတၢ်ကိးပှၤ ဒီးမၤလၢပှဲၤမူဒါန့ၣ်န့ၣ် အဝဲကစၢ်ယွၤကတိၤတၢ်ဒီးပှၤ ဝံယံးရမံယၤအဆၢဒိၣ် 1 အဆၢဖိ 1 ပလၢ 10 န့ၣ် အဝဲန့ၣ် ကစၢ်ယွၤကတိၤတၢ်ဒီးပှၤ, တၢတခါန့ၣ် နၢ်ဟူယွၤအကလုၢ်ဘၣ်ပှၤ, အဝဲန့ၣ်ဒ်သိးပကသ့ၣ်ညါ ပခွဲးပယာ် ပမူပဒါ ဒီးပတၢ်ဖံးတၢ်မၤအဂီၢ်န့ၣ် ပဘၣ်နၢ်ဟူ ယွၤအကလုၢ်ကထါအတၢ်စံးဘၣ်ပှၤလီၤ. ဒ်သိး သရၣ်ယူဒၤသၣ်ကဟဲဆူကီၢ်ပယီၤအပူၤန့ၣ်န့ၣ် ယွၤအကလုၢ်ကထါလၢအဘၣ်အီၤ အဝဲန့ၣ်မ့ၢ်ဝဲဒၣ်လဲၤလၢဟီၣ်ခိၣ်ဒီဘ့ၣ်ညါလီၤ. ယွၤအကလုၢ်ကထါမ့ၢ်ဘၣ်နၤ ကတိၤတၢ်ဒီးနၤ ဒုးဆူၣ်ထီၣ်နၤ မၤပှဲၤနသးအဃိသတးန့ၣ် အဝဲနဟးဆှဲးတသ့ဘၣ်. နဘၣ်ဟ့ၣ်လီၤနသး ပာ်စီဆှံနသးအံၤန့ၣ်လီၤ. တၢ်လီၤဖးတၢမ့ၢ် တၢ်နၢ်ဟူယွၤအကလုၢ်ဘၣ်ပှၤ, အဝဲန့ၣ်န့ၣ် ဖဲအဆၢဖိ 20, ဝံယံးရမံယၤအဆၢဒိၣ် 1 အဆၢဖိ 20 န့ၣ် စံးဝဲဒၣ်, ယွၤအကလုၢ်သီၣ်ဘၣ်အီၤ, ဒီးအဆၢဖိ 4 န့ၣ် စံးဝဲဒၣ်, ယွၤအကလုၢ်ဘၣ်ယၤဒီးစံးဝဲဒၣ်. အဃိသတးန့ၣ်ဒီး တၢ်မ့ၢ်တၢ်တီအကလုၢ်စ့ၢ်န့ၣ်န့ၣ် ဘၣ်ပှၤတဂၤတမံၤတဂၤတမျိုးလီၤ. ဒီးအဝဲန့ၣ် ပမ့ၢ်မၤလိက့ၤအီၤန့ၣ် တဘျီတခီၣ်န့ၣ် ပအိၣ်ဒီး scripture breakthrough, scripture breakthrough စံးယၤန့ၣ်န့ၣ် ယွၤအကလုၢ်ကထါလၢအဟဲလီၤဘၣ်လၢပလိၤ, အခီပညီန့ၣ် ဟဲဘၣ်ပှၤ ဒ်သိးပတဲသရၣ်ယူဒၤသၣ်လီၤ. အဝဲန့ၣ်ပကိးလၢ scripture breakthrough, လဲၤလၢဟီၣ်ခိၣ်ဒီဘ့ၣ်ညါ ကစၢ်ယ့ၣ်ၡူးခရံာ်အတၢ်မၤလိာ်, အခီပညီ အိၣ်လၢပှဲၤဒီးသးစီဆှံတက့ၢ်. ဒ်သိးနကပာ်စီဆှံနသး, အဝဲ scripture breakthrough စ့ၢ်န့ၣ်န့ၣ် ယွၤအကလုၢ်ကထါ လၢအဟဲမၤဘၣ်ဒိပှၤန့ၣ်လီၤ. အခီပညီ စီၤဒၤဝံး အဝဲကွဲးထါ ဒီးတဲဒၣ်လၢပှၤလၢအတလဲၤဘၣ်, ပှၤတတီတလိၤဘၣ်, ဆိကမိၣ်ကစၢ်အကလုၢ်ကထါလၢမုၢ်ဆါ ဆဲးလၢမုၢ်နၤ, အဝဲန့ၣ် scripture breakthrough လီၤ. အဝဲန့ၣ်န့ၣ် ပကဘၣ်ဒိးန့ၢ်ဝဲလီၤ. ကစၢ်ခရံာ်အဂီၢ်တၢ်ကလုၢ်နုာ် အခီပညီန့ၣ်န့ၣ် scripture breakthrough န့ၣ်န့ၣ်မ့ၢ်ဝဲဒၣ် ကွၢ်ကွၢ်, တၢ်ကလုၢ်သီၣ်လၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယဘၣ်သး, အဝဲန့ၣ် scripture breakthrough လီၤ. စီၤပီလူးအဂီၢ်န့ၣ် စံးဝဲဒၣ်လဲၣ်, ဒီးနၢ်ဟူတၢ်ကလုၢ်သီၣ်စံးဘၣ် စီၤပီလူးဧၢ, စီၤစီလူးဧၢ, စီၤစီလူးဧၢ, ဘၣ်မနုၤလၢနမၤအၢယၤလဲၣ်. ဒီးစံးဝဲဒၣ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူး လၢနမၤအၢလီၤ. နထူဘၣ်နီၢ်ခိၣ်ဆူအံၤ ကီဒိၣ်မးလီၤ. ယွၤအကလုၢ်လၢအကတိၤတၢ်ဒီး စီၤယိၤဟၣ်သးပှၢ်န့ၣ်စံးဝဲဒၣ်, ယနၢ်ဟူတၢ်ကလုၢ်သီၣ်ဖးဒိၣ်လၢယချၢဃံန့ၣ်လီၤ. အဝဲဒ်သိးဒီး William Carey ဒီးသရၣ်ယူဒၤသၣ်န့ၣ် မးသဲအဆၢဒိၣ် 28 အဆၢဖိ 18 နီၤ, အဝဲလဲၤလၢဟီၣ်ခိၣ်ဒီဘ့ၣ်ညါ. တဘျီတခီၣ်န့ၣ် ပကတဲလၢ spiritual breakthrough န့ၣ်လီၤ. သူၣ်ဝံၣ်သးကျိၤ အတၢ်နုာ်လီၤခီဖျိဘၣ်ပှၤ, ဒီးဒ်သိး စီၤၡၤဒြး စီၤဒၤနံးယ့လးန့ၣ် ကပာ်စီဆှံအသး အဝဲ spiritual breakthrough လီၤ. ဒ်သိးကဒုးတၢ်အီၣ်တၢ်အီ, ဒီးယထံၣ်လိာ်သးဒီး သရၣ်ဟ့ၣ်ထူန့ၣ်လီၤ. အဝဲအိၣ်ဝဲဒၣ်လၢမ့ၢ်မၠိၣ်န့ၣ် တဲဒၣ် တၢ်ဒုးတၢ်အီၣ်တၢ်အီအသီ 40 ဒီး အဝဲတဖျိလံာ်စီဆှံကၠိ လံာ်စီဆှံကၠိ ဘၣ်ဆၣ်ဝဲမၤန့ၢ်ဝဲဒၣ် အဝဲန့ၣ်န့ၣ် spiritual breakthrough န့ၣ်အိၣ်ဝဲဒၣ်. ဒီးတနီၤနီၤန့ၣ် ပတဲဒၣ်လၢ theological breakthrough ယွၤ တၢ်ထံၣ်ယွၤ တၢ်သ့ၣ်ညါယွၤ ဒ်အဝံယၡါယၤန့ၣ် ထံၣ်ယွၤအိၣ်ဒီးတၢ်စီတၢ်ဆှံ, ဒီးသ့ၣ်ညါဝဲဒၣ်လၢကစၢ်ယွၤန့ၣ်အိၣ်ဒီးတၢ်စီတၢ်ဆှံ, အဝဲန့ၣ်ပတဲလၢ theological breakthrough ကစၢ်ယွၤအတၢ်မ့ၢ်တၢ်အထူအ့ၣ်ယွၤကျိၤ, ယွၤလၢပှဲၤဒီးတၢ်အဲၣ်တၢ်ကွံ တၢ်တီတၢ်လိၤတၢ်စံၣ်ညီၣ်န့ၣ်လီၤ. ဒီးတဘျီတခီၣ်န့ၣ် ပမၤန့ၢ် historical breakthrough အခီပညီန့ၣ် တၢ်စံၣ်စိၤတဲစိၤ အတၢ်နုာ်လီၤ မၤဘၣ်ပှၤယဲန့ၣ်လီၤ. အနံၣ် 400 ဘျဲၣ်တၢ်ကဲကုၢ်အလီၢ်အံၤန့ၣ်န့ၣ် ကစၢ်ယွၤအိၣ်ဒီး historical breakthrough လၢပှၤအံၣ်စရ့လးဖိသ့ၣ်တဖၣ်အဂီၢ် ဒ်သိးဒီးကထွးထီၣ်ဘၣ်ဝဲဒၣ်လၢ တၢ်ကဲကုၢ်အလီၢ်, မ့မ့ၢ်စးတဲပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အပူၤန့ၣ်ဒီး historical breakthrough အဝဲန့ၣ် တၢ်စံၣ်စိၤတဲစိၤန့ၣ် လဲလိာ်လီၤအသးလၢအံၤလီၤ. ဒီးတဘျီတခီၣ်န့ၣ် ပတဲဒၣ်လၢ leadership breakthrough ခိၣ်နၢ်, ခ ခီဖျိလၢခိၣ်နၢ်အတၢ်အိၣ်ထီၣ်, ခိၣ်နၢ်အတၢ်အိၣ်ထီၣ်အဃိသတးန့ၣ်ဒီး တၢ်လဲလိာ်သ့ၣ်တဖၣ်မၤအသး အဝဲန့ၣ်ပဘၣ်မၤလၢပှဲၤပမူပဒါ အဝဲန့ၣ်မ့ၢ်ဝဲဒၣ် တၢ်မၤလိတၢတမံၤလီၤ. ခံမံၤတမံၤအံၤန့ၣ်န့ၣ် ယွၤအတၢ်သ့ၣ်ညါပှၤ ဒ်သိးပကဂဲၤလိာ်ဟံးန့ၢ်မူဒါန့ၣ်န့ၣ် ပဘၣ်အိၣ်ဒီးယွၤအတၢ်သ့ၣ်ညါပှၤလီၤ. ယံးရမံယၤအဆၢဒိၣ် 1 အဆၢဖိ 3 န့ၣ် စံးဝဲဒၣ်လၢ အဆၢဖိ 3 န့ၣ် လၢယတချုးတ့လီၤဒံးဘၣ်နၤလၢပှၤဟၢဖၢပူၤဘၣ်ဒီး ယသ့ၣ်ညါနၤလီၤ. ကစၢ်ယွၤန့ၣ်သ့ၣ်ညါပှၤတဘူၣ်ယဃီလီၤ. နဒုးကဲထီၣ်ယၤလၢယမိၢ်ဟၢဖၢပူၤ, နတ့လီၤယၤလီၤ. ဖဲဒၣ်တၢ်လၢယမၤလိာ်သုန့ၣ် သုမ့ၢ်မၤဒီးသုမ့ၢ်ယတံၤသကိးလီၤ. ယကိးက့ၤသုလၢတံၤလၢသကိးလံ. အခီပညီယွၤအတၢ်သ့ၣ်ညါပှၤ ခဲလၢာ်ခဲဆ့အပူၤဝဲန့ၣ်ဒီး ပကဘၣ်ဟံးန့ၢ်မူဒါ ဒီးပကဘၣ်ဂဲၤလိာ်အါထီၣ်ဝဲဒၣ်အံၤန့ၣ်လီၤ. ဒီးတၢ်နီၤဖးသၢမံၤတမံၤ ယွၤအတၢ်ပာ်လီၤဆီပှၤ ဒ်သိးပကဟံးန့ၢ်မူဒါဂဲၤလိာ်အါထီၣ်န့ၣ်န့ၣ် အဝဲပဘၣ်သ့ၣ်ညါ ယွၤအတၢ်ပာ်လီၤဆီပှၤ. အဃိသတးန့ၣ်န့ၣ်ဒီး ယံးရမံယၤအဆၢဒိၣ် 1 အဆၢဖိ 5 န့ၣ်စံး ယပာ်လီၤဆီဒၣ်တၢ် ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. အနီၢ်နီၢ်ဒုဒီး ဝံယံးရမံယၤန့ၣ်မ့ၢ်ဒၣ် ပှၤသးစၢ်မ့ၢ်ဒၣ်ဖိသၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤပာ်အီၤဒ်ဝံတဂၤ လၢကမၤလၢပှဲၤအမူအဒါလီၤလီၤဆီဆီဒၣ်တၢ်အံၤန့ၣ်လီၤ. ဒီးတၢ်နီၤဖးလွံၢ်မံၤတမံၤအံၤန့ၣ်န့ၣ် မူဒါလၢတၢ်မၤလၢပှဲၤအီၤ, ပကဘၣ်သ့ၣ်ညါမူဒါလၢပကဘၣ်မၤလၢပှဲၤအီၤ, ဒီးအဝဲအံၤန့ၣ်န့ၣ် ယံးရမံယၤအဆၢဒိၣ် 1 အဆၢဖိ 10 န့ၣ်စံးဝဲဒၣ် ကွၢ်ကွၢ်, လၢမုၢ်မဆါတနံၤ ယပာ်နၤလၢပှၤကလုာ်တဖၣ်အဖီခိၣ် လၢဘီမုၢ်တဖၣ်အဖီခိၣ် ဒ်သိးနကထဲးထီၣ်တၢ် မၤလီၤပှီၢ်တၢ် မၤဟးဂီၤတၢ် ဒီးရူၢ်လီၤတၢ် ဒ်သိးနကမၤထီၣ်က့ၤတၢ် ဒီးသူၣ်လီၤဖျးလီၤတၢ်လီၤ. အခီပညီန့ၣ်န့ၣ် မူဒါလၢပဘၣ်မၤလၢပှဲၤန့ၣ်အိၣ်ဒီး အတၢ်ဃုထၢအတၢ်တိာ်ပာ်သ့ၣ်တဖၣ် လၢလၢပှဲၤပှဲၤအံၤန့ၣ်လီၤ. သရၣ်ယူဒၤသၣ် အဝဲအဟဲမၤတၢ်သးခုကစီၣ်န့ၣ်န့ၣ် တမ့ၢ်ထဲလၢအစံၣ်တဲၤတဲလီၤတၢ်ဘၣ်. စံၣ်တဲၤတဲလီၤတၢ်န့ၣ် အဝဲပကိးဝဲဒၣ်လၢ အခီပညီန့ၣ်န့ၣ် spiritual needs န့ၣ် ဒီးလၢတခါန့ၣ် ဘၣ်ကွဲးက့ၤလံာ်စီဆှံ လၢပယီၤကျိာ် အဝဲအံၤန့ၣ် ပကိးဝဲဒၣ်လၢ cultural needs တၢ်ဆဲးတၢ်လၤ. အဃိသတးန့ၣ် ပှၤလၢအကဖျဲးဒ်သိးသရၣ်ယူဒၤသၣ်တအိၣ် လၢသူၣ်ဂ့ၢ်သးကျိၤစ့ၢ်ကီးန့ၣ် အဝဲဒၣ်ဂ့ၤလိာ်တၢ်ဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပှၤလၢတသ့ၣ်ညါကစၢ်ယွၤသ့ၣ်တဖၣ် ဂ့ၤလိာ်တၢ်တုၤဒၣ်လဲာ် အခီပညီပှၤဆှၢန့ၣ်ဘၣ်အၢၣ်လီၤလီၤ. ဒီးလၢတကပၤန့ၣ်န့ၣ်ဒီး အဝဲ cultural needs လၢကဘၣ်ကွဲးက့ၤလံာ်စီဆှံ ပှၤတကလုာ်လၢနကဒုးကဲထီၣ်လၢပှၤခရံာ်ဖိန့ၣ်န့ၣ် အလံာ်စီဆှံမ့ၢ်တအိၣ်အဃိသတးန့ၣ် ပှၤဝဲကဲထီၣ်ပှၤခရံာ်ဖိန့ၣ် တမ့ၢ်တၢ်လၢတၢ်ပှဲၤဘၣ်. ကမ့ၢ်တၢ်ကဒုကယီၢ် ကဒုကယီၢ်လီၤ. အဃိသတးန့ၣ် မုၢ်မဆါပဘၣ်ဖးက့ၤလံာ်စီဆှံ ပကဲထီၣ်ပှၤခရံာ်ဖိ ပတဖးလံာ်စီဆှံ ပတမၤလိလံာ်စီဆှံန့ၣ်န့ၣ် အဝဲပအိၣ်ဒၣ်ကဒုကယီၢ် ကဒုကယီၢ်လီၤ. ဝူရဝါရၤ ဝူရဝါရၤဒီး ပမ့ၢ်ပှၤခရံာ်ဖိ မူခိၣ်ဘီမုၢ် တၢ်စူၢ်တၢ်နာ် တၢ်အိၣ်မူလီၤထူလီၤယိာ် ကစၢ်သးဘိယ့ၣ်ၡူးခရံာ် အဝဲစ့ၢ်တၢ်န့ၢ်ဘၣ် တၢ်အိၣ်မူအသီယဲန့ၣ် ကမၤသးလၢပဂီၢ် ဝူရဝါရၤန့ၣ်လီၤ. အဃိသတးန့ၣ် အဝဲမ့ၢ်ဝဲဒၣ်ကးဒိၣ်အတၢ်နီၤဖး, ခးကဝီၤတၢ်နီၤဖးန့ၣ် တၢ်သးဆူၣ်လၢယွၤအဂီၢ်, တၢ်ဟံးန့ၢ်ခွဲးယာ်ဒီးမၤလၢပှဲၤမူဒါ, အဝဲန့ၣ် ပစံးန့ၢ်ဖဲ 1 ၡမူၤအ့လး အဆၢဒိၣ် 17 လၢကစၢ်ယွၤ စီၤဒၤဝံး အဝဲဒၣ် သးဆူၣ်ဒီးဟံးန့ၢ်တၢ်ခွဲးတၢ်ယာ်ဒီးမူဒါ လၢအဝဲဘၣ်ကွၢ်ဆၢၣ်မဲာ်ဒီးစီၤကၤလံယါအံၤန့ၣ်လီၤ. အဝဲန့ၣ်န့ၣ် စီၤဒၤဝံးအသကဲးပဝးန့ၣ်န့ၣ် မ့ၢ်ပှၤလၢအသ့ဒိကနၣ်တၢ်လီၤ. အဝဲန့ၣ်အပၢ်မၢလီၤဒီးမုၢ်ဆ့ၣ်ထီၣ်န့ၣ် စီၤဒၤဝံးဂဲၤဆၢထၢၣ်ဂီၤဂီၤ ဒီးလဲၤတၢ်ဒ် စီၤယံၤၡဲမၤလိာ်အီၤအသိးလီၤ. အဃိ နကဟံးန့ၢ်ခွဲးယာ်မူဒါန့ၣ်န့ၣ် အဆိတၢ်မၢလီၤနၤဆဲန့ၣ်အိၣ်, ဒီးပၢ်တဂၤအံၤအတၢ်နာ်န့ၢ်အီၤ တၢ်မၢလီၤလၢကလဲၤဆူအဒီပုၢ်ဝဲၢ်, ဒီးခံခါတခါန့ၣ် ကတိၤဒိၣ်အဒီပုၢ်ဝဲၢ်, အဝဲလဲၤဆူအဒီပုၢ်ဝဲၢ်အကျါဒီးကတိၤဒိၣ် အဒီပုၢ်ဒီဝဲၢ်သ့ၣ်တဖၣ်လၢအမူဒါ တၢ်လၢအဝဲသ့ၣ်တဖၣ်ဟဲဖံးဟဲမၤဝဲန့ၣ် အဝဲလဲၤဒီးကတိၤဒိၣ်ဝဲလီၤ. ဒီးသၢခါတခါန့ၣ် အိၣ်ဒီးတၢ်သးဒူလၢကဒုးတၢ်လၢယွၤလၢအမူဝဲတဂၤအသုးမုၢ်အဂီၢ်လီၤ. အဝဲထံၣ်ဝဲဒၣ်ပှၤဖလံၡသၣ်ဖိတၢ်ကတိၤဒုၣ်ဒွဲၣ်စံးအၢကစၢ်ယွၤဒီး အဝဲအံၤန့ၣ် ပကိးလၢ အခီပညီန့ၣ်န့ၣ် consideration function မး, အဝဲဒၣ်ကွၢ်ထံကွၢ်ဆး ခံကွၢ်စီကွၢ်ဝဲဒီးထံၣ်ဝဲဒၣ်လၢ ပှၤလၢတဒိးတၢ်ကူၣ်တရံး တမ့ၢ်ယွၤပှၤဃုထၢတဂၤန့ၣ် မၤတရီတပါကစၢ်ယွၤ, ဒီးအဝဲဒၣ်အိၣ်ဒီးတၢ်သးဒူလီၤ. ဒီးလွံၢ်ခါတခါန့ၣ်န့ၣ် ယွၤအမံၤဟ့ၣ်ပှၤတၢ်မၤနၢၤလီၤ. အဝဲဒၣ်ကလဲၤဒုးတၢ်ဒီးစီၤကၤလံယါလၢကစၢ်ယွၤအမံၤ ဒ်အမၤနၢၤခ့ယုၢ်တၢ်သူလၢပှၢ်လၢ်ကျါအသိးန့ၣ်ဒီး ပှၤလၢအိၣ်ဒီးတၢ်စုကဝဲၤဒိၣ်ဒိၣ်ထီထီတဂၤအံၤန့ၣ် ကလဲၤမၤနၢၤဝဲဒၣ်လၢ ယွၤအတၢ်မၤနၢၤအပူၤန့ၣ်လီၤ. ဒီးသၢခါတခါန့ၣ်န့ၣ် အဝဲမ့ၢ်ဝဲဒၣ် တၢ်ထံၣ်ဘၣ်တၢ်လိၣ်တဖၣ် လၢတၢ်ဟံးန့ၢ်ခွဲးယာ်ဒီးတၢ်မၤလၢပှဲၤမူဒါလီၤ. အဝဲပတဲဒၣ် ဝံဃ့းစက့လးလီၤ. အဝဲထံၣ်ဘၣ်ဝဲဒၣ်လၢတြီလးန့ၣ် တၢ်ဃံလၢအဃ့ထီသ့ၣ်တဖၣ် အဝဲအံၤန့ၣ်န့ၣ် နကမၤမူထီၣ်အီၤကသ့ဧါ. ဒီးကစၢ်ယွၤအဝံ ကစၢ်ယွၤအသးဃီန့ၣ်န့ၣ် ဒုးနဲၣ်အီၤလၢ တၢ်ဃံဃ့ထီလၢတြီအလးညါပူၤ နထံၣ်တၢ်ဝဲတၢ်ဃံဃ့ထီဝဲဆၢန့ၣ်န့ၣ် နမၤအီၤကသ့ဧါ. အိၣ်ဒၣ်နကပျံၤနကဖုး နကဃ့ၢ်ပူၤဖျဲးကွံာ်နသးလီၤ. ဘၣ်ဆၣ်က့န့ၣ် ကစၢ်ယွၤတဲအီၤလၢဝံဧၢန့ၣ် နမူနဒါအိၣ်, နဘၣ်ကတိၤတၢ်လၢဝံအကျိာ်လီၤ. ဝံအကျိာ်စံးယၤန့ၣ် တၢ်ထံၣ်တၢ်ဆူညါ, တၢ်လၢအကမၤဂ့ၤတၢ်, တၢ်လၢအကဘၣ်ဒိၣ်ထီၣ်ထီထီၣ်, တၢ်လၢအလိၣ်ယဲန့ၣ် နဘၣ်တဲလီၤ. အဝဲဒၣ်ဘၣ်တဲဝဲဒၣ် တၢ်ဃံဃ့ထီ မုၢ်မဆါတနံၤညါအံၤ တၢ်အိၣ်သးခိၣ်ဃၢၤဝးဝး, တၢ်ဃံဃ့ထီဘၣ်အၢဘၣ်သီ, တတီတလိၤ တဃူတဖိး, အခီပညီန့ၣ် ထီဒါတၢ်မ့ၢ်တၢ်တီ မၤအၢမၤနး မၤနးမၤဖှီၣ် မၤကီမၤခဲ တၢ်ဃံဃ့ထီအိၣ်အကလုာ်ကလုာ်မျိုးမျိုးလီၤ. နဘၣ်ကတိၤတၢ်လၢ ဝံအကျိာ်လီၤ. ဒီးအဃိသတးန့ၣ် တၢ်ထံၣ်လၢအဘၣ်ထွဲဒီးတၢ်ဃံဃ့ထီလၢတြီလးတဖၣ်, ဒီးအဝဲန့ၣ်တၢ်ထံၣ်လၢတၢ်လိၣ်ဘၣ်ဝဲတၢ်မူထီၣ်ဂဲၤထီၣ်, နကဘၣ်ထံၣ်လၢတၢ်လိၣ်ဘၣ်ဝဲတၢ်မူထီၣ်ဂဲၤထီၣ်လီၤ. မ့တမ့ၢ်အဃိသတးန့ၣ်ဒီး ပထံပကီၢ်ပှၤကညီ 56 million အဝဲန့ၣ်န့ၣ် 56 ကကွဲၢ်, 55, 54, အဝဲကတုၤဒၣ်ဆူတၢ်ဟးဂူာ်ဟးဂီၤခဲလၢာ်ခဲဆ့လီၤ. အဃိသတးန့ၣ်ဒီး နဘၣ်ထံၣ်တၢ်လိၣ်လၢတၢ်ကမူထီၣ်ဂဲၤထီၣ်, ဒီးသၢခါတခါန့ၣ်န့ၣ် တၢ်ထံၣ်လၢတၢ်ကထုးဖှိၣ်က့ၤ အကတီၢ်ဒၣ်ဝဲအပူၤ, နကဘၣ်ထုးဖှိၣ်က့ၤတၢ်သ့ၣ်တဖၣ်အံၤ လၢအကတီၢ်ဒၣ်ဝဲအပူၤ ဒ်သိးဒီးတၢ်ကမူထီၣ်ဂဲၤထီၣ်က့ၤဝဲဒၣ်အဂီၢ်အံၤန့ၣ်လီၤ. အဝဲတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါအတၢ်မၤလိတၢတမံၤလီၤ. တၢ်မၤလိတၢတမံၤ ခွဲးယာ်မူဒါအိၣ်ဒီးပှၤ မၤပှဲၤသကိးနၤဒီးယၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, နံၣ်လၢအပူၤကွံာ် ဆံကထိ ဆံကထိတၢ ခဝ့ၡၢၣ်တၢ်တိာ်ထူအံၤန့ၣ်လီၤ. မ်ကစၢ်ကဆိၣ်ဂ့ၤက့ၤပှၤ တၢ်လၢအပူၤကွံာ်သ့ၣ်တဖၣ် မ်ပသုတသးပ့ၤနီၣ်လဲၤကပာ်ကွံာ်အီၤတဂ့ၤဒီး ကမၤဆူၣ်ထီၣ်က့ၤပတၢ်အိၣ်မူလၢပကအိၣ်မူဒီးမၤလၢပှဲၤမူဒါဒ်ပမ့ၢ်ပှၤလၢစူၢ်က့ၤနာ်က့ၤတၢ် နဖိနလံၤ လၢနနာ်န့ၢ်အီၤ နကိးအီၤ နပာ်လီၤအီၤ နဒုးမူဒံးအီၤ နဆိၣ်ဂ့ၤအီၤ ပကမၤလၢပှဲၤမူဒါကိးဂၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.